ဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနၤညါအံၤန့ၣ်ဒီး ယကဟံးန့ၢ်ဝဲဒၣ်တၢ်ကစီၣ်တခါ, ယဟံးန့ၢ်ဝဲဒၣ်လၢယိၤအတၢ်ကစီၣ် ပကိးဝဲဒၣ်လၢ Daily News. Daily News န့ၣ် ကွဲးလီၤဝဲဒၣ်တၢ်ကစီၣ်တခါန့ၣ် ဖဲလါထီၣ် 16 သီ ပူၤကွံာ်ခံသီလံနီၤ, ဖဲ 16/1 2021 တၢ်ဆၢကတီၢ်ဟါခီလီၤ 6 နၣ်ရံၣ် 15 ပနံးန့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးဝဲဒၣ်ခိၣ်တီန့ၣ် တဲဝဲဒၣ်ဒ်အံၤ, นอร์เวย์พบเสียชีวิตแล้ว 23 คน หลังรับวัคซีนโควิด-19 တဲဝဲဒၣ် နီၣ်ဝ့ကီၢ်န့ၣ် တဲဝဲဒၣ် ထံၣ်ဝဲဒၣ်ပှၤသံန့ၣ် 23 ဂၤနီၤ, ဖဲပှၤသ့ၣ်တဖၣ်အံၤန့ၣ် ဒိးန့ၢ်ဘၣ် vaccine ဒီသဒၢ COVID 19 အတၢ်ဆါဝံၤအလီၢ်ခံန့ၣ်လီၤ. ဒီးမၤသးဒ်အံၤဘျီ ဆဲးက့ၤဘၣ်ကဘူၣ်လၢ ပှၤလၢအဝဲဒၣ် လၢကအိၣ်ခိးဆဲးက့ၤဝဲဒၣ်ဒံးသ့ၣ်တဖၣ်နီၤ, တၢ်တခါဒုး ယဆိကမိၣ်သးလၢမ့ၢ်တၢ်ကစီၣ်လၢ အလီၤပာ်သူၣ်ပာ်သးဒါခီ, မ့မ့ၢ်ကအံၤဒုး ယဆိကမိၣ်သးလၢ နဆဲး free နာ်က့ဂ့ၤဘၣ်ဒီး ပှၤတဒိးလီၤန့ၢ်နၤဘၣ်အိၣ်နီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, နီၣ်ဝ့ထံၣ်ဝဲဒၣ်ပှၤသံ 23 ဂၤနီၤ, ဖဲပှၤသ့ၣ်တဖၣ်အံၤန့ၣ် ဒိးန့ၢ်ဘၣ်ဝဲဒၣ် တၢ်ဒီသဒၢကသံၣ်နီၤ, ပကိးလၢ vaccine ဒီသဒၢ COVID 19 တၢ်ဆါဝံၤအလီၢ်ခံန့ၣ်လီၤ. ဒီးပှၤသံသ့ၣ်တဖၣ်အံၤန့ၣ် တဲဝဲဒၣ်အါဒၣ်တၢ်တက့ၢ်န့ၣ် မ့ၢ်ပှၤသးပှၢ် ဒီးပှၤလၢအဂံၢ်အဘါတဂ့ၤဘၣ်သ့ၣ်တဖၣ်န့ၣ်လီၤ. ဒီးလၢအကျါ 13 ဂၤန့ၣ် တဲဝဲဒၣ်လၢယိၤတဲဝဲဒၣ် บ่งชี้ว่าเกิดอาการแพ้ တၢ်လၢ เกิดอาการแพ้ န့ၣ် အခီပညီ နီၢ်ခိတတူၢ်လိာ်ကသံၣ်တခါန့ၣ်ဘၣ်, နီၢ်ခိတမၤဝဲဘၣ်ဃးလီၤ. အခီပညီ နသွီနုာ်ထံဃီန့ၣ် နီၢ်ခိတြီတပျၢ်ဃီလီၤ, တအဲၣ်ဘၣ် တမၤဘၣ်, တမၤဘၣ် တအီၣ်ဘၣ် တူၢ်လိာ်ဝဲဒၣ်တန့ၢ်ဘၣ်တထံၣ်ဃီန့ၣ်လီၤ. ဒ်န့ၣ်နီၤ တဲဝဲဒၣ်တၢ်ကစီၣ်န့ၣ် ကွဲးဝဲဒၣ်ဖဲလါထီၣ် 16 သီအပူၤကွံာ်ခံသီ ဖဲမဟါတဟါန့ၣ် ကီၢ်ချၢအတၢ်ကစီၣ်ပာ်ဖျါထီၣ်ဝဲဒၣ်လၢ နီၣ်ဝ့ကီၢ်န့ၣ် တဲဝဲဒၣ်ပှၤသံ 23 ဂၤနီၤ, ဖဲပှၤသ့ၣ်တဖၣ်အံၤန့ၣ် ဟံးန့ၢ်ဝဲဒၣ် vaccine နီၤ လၢပဒိၣ်ဆဲးန့ၢ်အီၤသ့ၣ်တဖၣ်န့ၣ် လၢကဒီသဒၢဝဲဒၣ် COVID 19 အတၢ်ဆါဝံၤအလီၢ်ခံန့ၣ်လီၤ. အဝဲဒၣ်ကသံၣ်သရၣ်ဒုးပာ်ဖျါထီၣ်ဝဲဒၣ်ကစီဒီ တဲဝဲဒၣ်လၢယိၤကျိာ်န့ၣ် တဲဝဲဒၣ်ဒ်အံၤ, วัคซีนโควิด-19 อาจจะมีความเสี่ยงเกินไปสำหรับกลุ่มผู้สูงอายุ နီၤ สุขภาพอ่อนแอ อาจจะมีอันตรายถึงชีวิต နီၤ အဝဲဒၣ်ဆူၣ်ချ့ကရၢဖဲန့ၣ်န့ၣ် အၢၣ်လီၤဝဲဒၣ်ကစီဒီ တဲဝဲဒၣ်လၢ vaccine သ့ၣ်တဖၣ်အံၤန့ၣ် နီၤ ဘၣ်တဘၣ် ကမ့ၢ်ဝဲဒၣ် အတၢ်တဂ့ၤ လၢကဲၣ်ဆိးဘၣ်နီၤ လၢပှၤသးပှၢ်သ့ၣ်တဖၣ်အဂီၢ်, လၢပှၤလၢအနီၢ်ခိအဂံၢ်စၢ်ဘါစၢ်သ့ၣ်တဖၣ်အဂီၢ်, ဘၣ်မတၤဒ်လဲၣ်န့ၣ် တဲဝဲဒၣ် vaccine တခါအံၤန့ၣ် ကလီၤပျံၤလီၤဖုးအပတီၢ်တုၤလၢတၢ်သံတၢ်ပှၢ်သံဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် တၢ်အိၣ်ဆူၣ်အိၣ်ချ့လၢကီၢ်နီၣ်ဝ့ စံးဝဲဒၣ်လၢပှၤသံ 23 ဂၤလံအံၤန့ၣ် ဖဲဒိးန့ၢ်ဘၣ်ဝဲဒၣ် vaccine တိခိၣ်တဖျၢၣ် တိခိၣ်တဘျီဒံးလီၤ. ဒီးတဲဝဲဒၣ်ပှၤသံသ့ၣ်တဖၣ်အံၤန့ၣ် အကျါ 13 ဂၤန့ၣ် ထံၣ်ဝဲဒၣ်လၢတဲဝဲဒၣ်ပှၤ 13 ဂၤအံၤန့ၣ် အနီၢ်ခိတတူၢ်လိာ်ဝဲဒၣ် ကသံၣ်သ့ၣ်တဖၣ်ဘၣ်နီၤ ယိၤတဲဝဲဒၣ်လၢ เกิดปฏิกิริยารุนแรงในผู้สูงอายุที่อ่อนแอ နီၤ လၢပှၤသးပှၢ်သ့ၣ်တဖၣ်န့ၣ် လၢပှၤသးပှၢ်လၢအဂံၢ်အဘါစၢ်သ့ၣ်တဖၣ်န့ၣ်လီၤ. အခီပညီတၢ်ပှၤသးပှၢ်န့ၣ်ဒုး အဂံၢ်ဆူၣ်ဘါဆူၣ်ဒုးဆိကမိၣ်သးတအိၣ်လၢကဲၣ်ဆိးလၢၤဘၣ်နီၤ. ဒီးတဲဝဲဒၣ် မ့မ့ၢ်ပှၤကညီလၢ အဘူးကသံလံနီၤ တဲတၢ်လိၤလိၤ ယိၤကွဲးတၢ်ကတိၤဒုးကွဲးဖးသ့ၣ်ညါယံၤ တဲဝဲဒၣ်လၢ สำหรับคนที่อาจจะมีอายุขัยอยู่ได้อีกไม่นาน နီၤ မ့ၢ်တဲဝဲဒၣ်လၢ คนที่ใกล้ตาย တဘၣ်ဒီးကဆူၣ်တလၢ နီၤ တဲဝဲဒၣ်လၢပှၤလၢအဘူးကသံသ့ၣ်တဖၣ်န့ၣ် တဲဝဲဒၣ် vaccine ဒီသဒၢ COVID 19 အတၢ်ဆါသ့ၣ်တဖၣ်အံၤန့ၣ် ဘၣ်တဘၣ်တကဲဘျုးလၢအသုဝဲသ့ၣ်တဖၣ်အဂီၢ်ဘၣ်န့ၣ်လီၤ. ဒီးပှၤလၢအဂံၢ်စၢ်ဘါစၢ်သ့ၣ်တဖၣ်မ့ၢ်သ့န့ၣ် တဲဝဲဒၣ် မ်နကဟးဆှဲးကသံၣ်တခါအံၤတက့ၢ် တဲဝဲဒၣ် အနၤ မၤကန့ၣ်တမၤဘၣ်နီၤ ဒီးတဲဝဲဒၣ်လၢထံကီၢ်အဂုၤအဂၤသ့ၣ်တဖၣ်သနာ်က့ နီၤ ဆဲးန့ၢ်ဝဲဒၣ် အပှၤထံဖိကီၢ်ဖိလၢကသံၣ်ဒီသဒၢတခါအံၤလံစ့ၢ်ကီးန့ၣ်လီၤ. ဒီးတဲဝဲဒၣ် လၢနီၣ်ဝ့ကီၢ်န့ၣ် ခါခါအံၤ အစှၤကတၢၢ်န့ၣ် ပှၤလၢအဒိးန့ၢ်ဘၣ်ကသံၣ်သ့ၣ်တဖၣ်နီၤ ကသံၣ်လၢအဒီသဒၢ COVID 19 အတၢ်ဆါန့ၣ် ပှၤအနီၣ်ဂံၢ်န့ၣ် ကအိၣ်ဝဲဒၣ်အဂၤ 330,000 ဂၤနီၤ ဒီးတဲဝဲဒၣ်ပဒိၣ်န့ၣ်အိၣ်ဒီးတၢ်တိာ်ပာ်လၢကဆဲးန့ၢ်ဆိဝဲဒၣ် နီၤ ပှၤလၢအညါပှၢ်သ့ၣ်တဖၣ် ပှၤလၢအညါပှၢ်သ့ၣ်တဖၣ်န့ၣ် ဆိပာ်စၢၤ မ့ၢ်ဝံၤဘျီန့ၣ် တဲဝဲဒၣ် ကသံၣ်လၢနီၣ်ဝ့အပဒိၣ် ဟ့ၣ်ဝဲဒၣ်အခွဲးယာ် လၢကဟဲဆဲးန့ၢ်ဝဲဒၣ်ပှၤထံဖိကီၢ်ဖိ vaccine သ့ၣ်တဖၣ်အံၤန့ၣ် ကိးဝဲဒၣ်အမံၤလၢ Pfizer Inc. ဝံၤဘျီန့ၣ် ကိးဝဲဒၣ်လၢ BioNTech SE ကသံၣ်သ့ၣ်တဖၣ်အံၤန့ၣ် ကဲဝဲဒၣ် vaccine လၢဘၣ်တၢ်ပဒိၣ်သ့ၣ်တဖၣ်န့ၣ် ယိၤတဲဝဲဒၣ် အနုမတ် ဟ့ၣ်တၢ်ပျဲလံန့ၣ်လီၤ. ဒီးလၢနံၣ်ထီၣ်သီဖဲအပူၤကွံာ်န့ၣ် တဲဝဲဒၣ် vaccine လၢဘၣ်တၢ်ဟ့ၣ်တၢ်ပျဲကဒီးတခါ ကိးဝဲဒၣ်လၢ Moderna Inc. ဘၣ်တၢ်ဟ့ၣ်တၢ်ပျဲဝဲဒၣ်လံစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ကသံၣ်သၢခါအံၤန့ၣ် တဘၣ်တၢ်ပာ်ဖျါထီၣ်ဝဲဒၣ်ဘၣ် လၢပှၤသံသ့ၣ်တဖၣ် 23 ဂၤအကျါန့ၣ် မ့ၢ်အဒိးန့ၢ်ဘၣ်ကသံၣ်သၢခါအံၤ တဂၤဂၤစ့ၢ်ကီးဧါ, တဘၣ်တၢ်ပာ်ဖျါဝဲဒၣ်ဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဆူးတၢ်ဆါ coronavirus တခါ လၢလီၤပျံၤလီၤဖုးဒိၣ်မး လၢဘၣ်ပှၤကညီတတဲာ်တတီၤန့ၣ် ပှၤသံလီၤ. အဃိသတးန့ၣ်ဒီး တၢ်ဆူးတၢ်ဆါတခါအံၤန့ၣ် ပတဲက့ၤလၢအဂ့ၢ်အကျိၤတသ့လၢၤဘၣ်, လဲၤမၤသကုၤဟီၣ်ခိၣ်ဒီတဖျၢၣ်ညါန့ၣ်လီၤ. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် တၢ်ဆါတခါ လၢအဝဲဒၣ်ကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးကိးဒံနီၢ်ဂၤဒဲး, ပှၤကူဖိပှၤကညီဖိအကျါနာ်က့ ယဆိကမိၣ်သးလၢအဝဲဒၣ်သံဒီးတၢ်ဆူးတၢ်ဆါတခါအံၤ အိၣ်စ့ၢ်ကီးဝဲဒၣ်တနီၤန့ၣ်လီၤ. အဃိသတးန့ၣ်ဒီးတၢ်လၢအရ့ဒိၣ်ကတၢၢ် မ်ပကကွၢ်ထွဲလီၤပသး, မ်ပကအိၣ်ကၠီၤစုဒီးပှၤဂၤသ့ၣ်တဖၣ် လဲၤပှ့ၤတၢ်မ့ၢ်ဂ့ၤ, လဲၤဟးလိာ်ကွဲမ့ၢ်ဂ့ၤ, အိၣ်ဘူးအိၣ်တံၢ်ဒီးပှၤလၢပတသ့ၣ်ခီၣ်သ့ၣ်ညါဘၣ်သ့ၣ်တဖၣ်တဂ့ၤ, ကးဘၢနၤဒ့ထီဘိဖဲပဟးထီၣ်တၢ်ချၢ, မ့တမ့ၢ်ဘၣ်ဃီန့ၣ် ဖဲပလဲၤတၢ်လီၢ်လၢပှၤကတံၤကနိၣ်သ့ၣ်တဖၣ်အလီၢ်န့ၣ်ဒီး မ့ၢ်သ့မ့ၢ်ဘၣ်န့ၣ် ပလဲၤဝံၤပဟဲက့ၤန့ၣ် မ်ပသုတမၤဘူးမၤတံၢ် ပဖိပလံၤ ပှၤလၢအိၣ်လၢဒၢးပူၤလီၢ်ပူၤဒီးပှၤတပူၤဃီတဂ့ၤ, အဝဲန့ၣ်မ့ၢ်တၢ်ဒီသဒၢအဂ့ၤကတၢၢ်န့ၣ်လီၤ. အဃိသတးဒီးန့ၣ်ဒီး မ်ပကပူၤဖျဲးသကိး ဒီးတၢ်ဆူးတၢ်ဆါတခါအံၤကိးနီၢ်ဂၤဒဲးတက့ၢ်. အဝဲန့ၣ်တၢ်ကစီၣ်ဖုၣ်ဖုၣ်ကိာ်ဖိတခါ, ဒီးဆူမဲာ်ညါတခါန့ၣ် အဝဲဒၣ် ယကဟံးန့ၢ်ဒီးတၢ်ကစီၣ်လၢအသီတခါ, တၢ်ကစီၣ်တခါန့ၣ် ဟံးဝဲလၢ Manager Online, Manager Online န့ၣ် ကွဲးလီၤဝဲဒၣ် လၢ 14 သီလံ, ကဲဝဲဒၣ်တၢ်ကစီၣ်ပူၤကွံာ် 4 သီလံ, ဘၣ်ဆၣ်သနာ်က့န့ၣ်ဒီး အကဲဝဲဒၣ်တၢ်ကစီၣ်တခါ လၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ဖဲ 14 1 2021 ဖဲတၢ်ဆၢကတီၢ်မုၢ်နၤခီအနၣ်ရံၣ် 10 29 ပနံးန့ၣ်လီၤ. တၢ်ကစီၣ်ခိၣ်တီတဲဝဲဒၣ်လၢယိၤကျိာ် พรานป่าชาวพม่าถูกหมีป่าทำร้ายสาหัส ชาวบ้านผวา หลังเข้ารับการรักษาที่โรงพยาบาลราชบุรี วันติดโควิด-19 တဲဝဲဒၣ်လၢမိၤဆိပှၤကီၢ်ပယီၤတဂၤ ဝဲဒၣ်တၢ်သူမၤဒၢၣ်အီၤနးတချုးဒိၣ်မးန့ၣ်လီၤ. ဒီးပှၤသဝီဖိဘၣ်ယိၣ်ဘၣ်ဘီဝဲဒၣ် လၢအဝဲဒၣ်ကဟဲကၠီၤဃုာ်ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤ, မိၤဆိတဂၤန့ၣ် အမံၤဝဲဒၣ်လၢ ဘၣ် အသးအိၣ်ဝဲဒၣ် 62 နံၣ်, မ့ၢ်ပှၤကီၢ်ပယီၤဖိ, အိၣ်ဝဲဒၣ်သဝီန့ၣ် ကိးဝဲဒၣ်လၢကမၤပျီ, ယဆိကမိၣ်ကမ့ၢ်ပှၤကညီဖိလၢသု, အိၣ်လိၤလိာ်သးဒီးတၢ်လီၢ်န့ၣ် ကိးဝဲဒၣ်လၢ เขากระโจม လၢယိၤကီၢ်တကပၤ လၢတနီစံ สวนผึ้ง အတၢ်ပၢ အဝဲဒၣ်မ့ၢ်မိၤဆိတဂၤ, ဒီးတဲဝဲတၢ်သူမၤဒၢၣ်အီၤနးဒိၣ်မး, ယိၤတဲဝဲဒၣ်လၢ บาดเจ็บสาหัส မၤဒၢၣ်အီၤနးဒိၣ်မး အပတီၢ်တုၤဒၣ်လဲာ်လၢတဲဝဲဒၣ် အမဲာ်ချံလၢအစ့ၣ်တကပၤန့ၣ် ထူၣ်ဖျဲးထီၣ်ကွံာ်ဝဲဒၣ်, ဒီးအနးဒ့န့ၣ်ကၢ်တူာ်, ဝံၤဘျီန့ၣ် အခိၣ်သၣ်ဃံဘ့ၣ်န့ၣ် ဘၣ်ဒိဘၣ်ထံးပူၤလီၢ်ပူၤကျဲတစှၤတီၤဘၣ်, ဒီးဝံၤဘျီန့ၣ် အစုလၢအစ့ၣ်တကပၤသနာ်က့ဘၣ်ဒိစ့ၢ်ကီး, အဃိသတးတဲဝဲ နးနးကျံၤကျံၤဒိၣ်မးန့ၣ်လီၤ. တၢ်ကစီၣ်န့ၣ်တဲဝဲဒၣ်လၢပှၤတဂၤအံၤန့ၣ်ဒီး အဝဲဟဲကူစါယါဘျါအသး လၢสวนผึ้ง ဘၣ်ဆၣ်သနာ်က့ဒီးလၢခံဘျီန့ၣ်ဒီး အဝဲပကတဲတ့ၢ်မးအတၢ်န့ၣ် နးတလၢလၢကဲၣ်ဆိး สวนผึ้ง ဘှီဝဲဒၣ်တဘၣ်ဘၣ်, สวนผึ้ง ဆှၢတီၤကဒီးဝဲဒၣ်လၢ ราชบุรี လၢကီၢ်ရ့ၣ်အတၢ်ဆါဟံၣ်န့ၣ်လီၤ. ခီဖျိလၢတဲဝဲဘၣ်တဂၤအံၤန့ၣ် ဒိးန့ၢ်ဘၣ်ဝဲဒၣ်တၢ်ပူၤလီၢ် နးနးကျံၤကျံၤဒိၣ်မး, အဃိသတးဒီးန့ၣ် ကသံၣ်သရၣ်ဘၣ်ဖှဲးဘၣ်ကါအီၤဘၣ်ဆးအီၤတစှၤတီၤဘၣ်, လီၤဆီဒၣ်တၢ်အမဲာ်ချံလၢအစ့ၣ်တကပၤန့ၣ် တဲဝဲဒၣ်ထူၣ်ဖျဲးထီၣ်ကွံာ်, အဃိသတးန့ၣ် ကသံၣ်သရၣ်ဘၣ်ဖၢနုာ်န့ၢ်က့ၤအီၤမဲာ်ချံအတိာ်, မဲာ်ချံတိာ်လၢအစ့ၣ်တကပၤ, ဝံၤဘျီန့ၣ် ကဘၣ်မၤဂ့ၤမၤဝါထီၣ်န့ၢ်က့ၤဝဲဒၣ်အတၢ်ပူၤလီၢ်တစှၤတီၤဘၣ် လၢအခိၣ်သၣ်ဃံလၢအမဲာ်သ့ၣ်တဖၣ်န့ၣ်လီၤ. တုၤမ့ၢ်လၢပှၤသဝီဖိသ့ၣ်တဖၣ်နၢ်ဟူဘၣ်လၢတၢ်ကစီၣ်ဘျီန့ၣ် ဟ့ၣ် ဆိကမိၣ်သးမ့ၢ်ကသးကညီၤဝဲဒၣ်မ့ၢ်ဘၣ်ပျံၤ COVID 19 ဃီ, ဟဲသံကွၢ်ဟဲသံဒီးဝဲဒၣ်နပှၤဝဲန့ၣ် မၤသးဒ်လဲၣ် ဟဲကၠီၤဘၣ်ဖုးဒီးတၢ်ဆူးတၢ်ဆါဃီဧါ, မ့ၢ်တဲတၢ်ကတိၤလၢအဖုၣ်န့ၣ်ဒီး ကသံၣ်သရၣ်န့ၣ် အဝဲဒၣ်စဲးပၠးဝဲဒၣ်မိၢ်မိၢ်နီၢ်နီၢ် တဲဝဲဒၣ်ပှၤတဂၤအံၤန့ၣ် ပမၤကွၢ်အတၢ်ဆူးတၢ်ဆါ ပထိၣ်ကွၢ်အတၢ်ကိၢ်, ပမၤကွၢ်အထူးပှဲၤထံမနုၤမတၤခဲလၢာ်ခဲဆ့, မ့ၢ်အဟဲကၠီၤဃုာ်ဒီးတၢ်ဆူးတၢ်ဆါတပာ်ဘၣ်ကန့ၣ်မး, ကသံၣ်သရၣ်တဲဝဲဒၣ်မၤကွၢ်ဝဲဒၣ်မိၢ်မိၢ်နီၢ်နီၢ်လံ, ထံၣ်ဝဲဒၣ်လၢ အဝဲဒၣ် ဟဲထီၣ်လၢအနိးတကပၤ, တမ့ၢ်လၢအပီတကပၤဘၣ်. အဃိသတးဒီးမ့ၢ်ဟဲထီၣ်လၢအနိးန့ၣ်ဒီး အဝဲဒၣ်တၢ်ဆူးတၢ်ဆါတအိၣ်ဘၣ်န့ၣ်လီၤ. တုၤန့ၣ်မးန့ၣ်ဒီး အဝဲဒၣ်ပှၤသဝီဖိသ့ၣ်တဖၣ်န့ၣ် အသးမုာ်ထီၣ်က့ၤဝဲဒၣ်န့ၣ်လီၤ. ဘၣ်ဆၣ်နာ်က့ၤဒီးန့ၣ်ဒီး ပှၤတဂၤအံၤဒီး ပမ့ၢ်တဲလိၤလိၤမ့ၢ်ပှၤလၢအလီၤသးကညီၤဒိၣ်မး, တၢ်လၢတၢ်သူဖုပှၤမဲာ်န့ၣ် ပှၤယတဲနၤတမ့ၢ်တၢ်ဘီၣ်တလီၢ်ဘၣ်, လၢပနီၢ်ဆံးခါန့ၣ်အနိးဘိ ထံၣ်ဘၣ်အိၣ်တဂၤ ဖုတပှၢ်တၢၢ်အမဲာ် ဟဲဖျိးထီၣ်တၢ်ချၢလီၤကစူၤလီၤကစဲး ဖ့ရူဖ့ရ့လၢကၠီ အဃိသတးန့ၣ်ဒီး ပှၤတဂၤအံၤနာ်က့ၤကန့ၣ်က့ၤ တၢ်သူဖုတပှၢ်တၢၢ်တုၤလၢအမဲာ်ချံဖျိးထီၣ်ဘျီန့ၣ် ယဆိကမိၣ်သးနလိၣ်တဲလၢၤဘၣ်, အမဲာ်တဘ့ၣ်န့ၣ် ယဆိကမိၣ်သးလၢကဲထီၣ်ပှၤကညီနာ်က့ၤဒ်နကွၢ်နီၣ်တဘၣ်လၢၤဘၣ်, ကဘၣ်စၢပျံၤကဘၣ်စၢပျ့ၤနါတချုးလီၤ. ပှၤဆါန့ၢ်က့ၤနၤဂ့ၤ ယဆိကမိၣ်သးလၢတဒ်သိးလီၤလီၤဘၣ်, လီၤတံၢ်လီၤအတဒ်သိးလီၤလီၤဘၣ်. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်ခံခါ လၢဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. တိခိၣ်တခါန့ၣ် vaccine လၢဘၣ်တၢ်ဆဲးဝဲဒၣ်လၢကီၢ်နီၣ်ဝ့န့ၣ် ပှၤသံဝဲဒၣ် 23 ဂၤ, vaccine လၢဒီသဒၢဝဲဒၣ် COVID 19 အတၢ်ဆါ, ဒီးခံခါတခါန့ၣ်ဒီး အဝဲမိၣ်ဆိသးပှၢ် 62 နံၣ်တဂၤ တၢ်သူမၤဒၢၣ်အီၤ ခိၣ်ညါမဲာ်ညါမဲာ်ချံဖျိးထီၣ်ကွံာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တနၤညါအံၤန့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.